ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ န့ၣ်လၢအမ့ၢ်ဝဲဒၣ် လါ July 24 သီ 2023 ယအိၣ်ဟါလီၤခီ 9 နၣ်ရံၣ် ဘူၣ်ကဘၣ်အီၤလၢကဲလီၤ. နဝံသးစူၤလီၤ ဟဲနဘီန့ၣ်ဒီးတၢ်ကစီၣ်နီၤ ကးတစဲးဖိ, ဒီးတနံၤညါအံၤနီၤ ပကတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲ ဘၣ်ဃးဒီးအမဲရကၤဒီး အဝဲ North Korea အတၢ် ပြဿနာ ခါန့ၣ် ဒီးအဝဲတၢ်ဒုးတၢ်ယၤအက့ၢ်အဂီၤတၢ်ပိာ်ထွဲဒီးကီၢ်အံၣ်စရ့လး တၢ်သိၣ်တၢ်သီအဂ့ၢ်တစဲးန့ၣ်လီၤ. တနံၤညါအံၤန့ၣ်နီၤ ဒ်အမ့ၢ်ဝဲဒၣ် 24 သီအနံၤ တၢ်ကစီၣ်ပာ်ဖျါဝဲဒၣ်နီၤ အဝဲဒၣ် ဘၣ်ဃးဒီး Russia Ukraine အတၢ်ဒုးန့ၣ်နီၤ ဒီပုၢ်ဝဲၢ် ယသးပ့ၤနီၣ်အိးထီၣ်တၢ်ဂီၤမူဒီးလံဖဲအံၤ တၢ်ဂ့ၢ်ကဲထီၣ်သးန့ၣ်နီၤ ပသ့ၣ်ညါလီၤခဲခဲန့ၣ် Ukraine န့ၣ် အဝဲတဲဝဲဒၣ်လၢကက့ၤဟံးက့ၤအ Crimea ကက့ၤဟံးက့ၤအ Crimea ဘၣ်န့ၣ်မ့ၢ်နီၤ အတဲဝဲအကဟံးဝဲ ဒီးမ့ၢ်ဟံးဝဲန့ၢ်န့ၢ် ပတသ့ၣ်ညါဘၣ်နာ်က့န့ၣ် ဂုာ်ကျဲးစၢး attack ဝဲဒၣ်ကိးမုၢ်နံၤဃုကျဲနီၤ မ့ၢ်ဆှၢဃီၤ drone မ့ၢ်ဆှၢ drone ထံလာ် မ့ၢ်ဆှၢ drone လၢမူကပိာ်လီၤ အတၢ်လဲၤတတုၤလၢၤဘၣ်ဒၣ် ဘၣ်မနုၤအဃိလဲၣ် Russia အိၣ်ခိးလီၤပာ်ခိၣ်ပ့ၤပ့ၤလီၤမ့ၢ်နီၤ Russia သ့ၣ်ညါဝဲဒၣ်လၢအဝဲဒၣ် Ukraine န့ၣ် ကက့ၤဟံးက့ၤ Crimea အဃိန့ၣ် ဆီလီၤဝဲဒၣ်အ security န့ၣ် တကထၢခံကထၢလၢမူကပိာ်လီၤလၢထံလာ် မနုၤမတၤဒ်သိးယတဲမ့ၢ်နီၤ ဘၣ်ဆၣ်နာ်က့ Ukraine န့ၣ် အဝဲဂုာ်ကျဲးစၢး ထီၣ်က့ၤဝဲဒၣ်လီၤနီၤ ဒီးတနံၤညါအံၤတၢ်ကစီၣ်ပာ်ဖျါဝဲဒၣ် Ukraine ဆှၢဃီၤဝဲဒၣ်အ drone ခံဘ့ၣ်နီၤ Ukraine ဆှၢဃီၤဝဲဒၣ်အ drone ခံဘ့ၣ်လဲၤခးလီၤတၢ်လၢ Moscow လၢအမ့ၢ်ဝဲဒၣ် Russia အဝ့ၢ်ခိၣ်နီၤ တမ့ၢ်အဝဲဒၣ်တၢ် Russia အဝ့ၢ်ယိယိဘၣ်နီၤ Russia အဝ့ၢ်ခိၣ်ဒီး နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် ဒီပုၢ်ဝဲၢ် အဝဲ Ukraine အကီၢ်ဆၢလၢ Kharkiv တခီပၤန့ၣ်နီၤ အဝဲတယံၤကၠီၤစူၤယံၤဝဲဒၣ်ဒီး အဝဲဒၣ် Russia အဝ့ၢ်ခိၣ် Moscow အါအါဘၣ်နီၤ မ့ၢ်အကံလိပှဲၤဆံဒီးလၢယသးပ့ၤနီၣ်လံ မ့ၢ်အကံလိ တကထိဟးကံလိ လၢ Moscow ဝ့ၢ်န့ၣ်မ့ၢ်နီၤ ကဲန့ၣ်လီၤ လၢကဘၣ်ယၤ အဃိသတးန့ၣ်ဒီး တမ့ၢ်အယံၤဘၣ် ဒီးမ့မ့ၢ်လၢ drone န့ၣ် လဲၤဝဲတုၤလီၤ နမ့ၢ်သးပျဲလၢာ်ကန့ၣ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး တနံၤညါအံၤနီၤ လၢအဝဲသ့ၣ်အိၣ်န့ၣ် ပအဝဲသ့ၣ်အိၣ် 24 သီဂီၤခီ ဂီၤဂီၤသီသီ 4 နၣ်ရံၣ်န့ၣ် တဝဲဒၣ် 4 နၣ်ရံၣ်န့ၣ် ဘၣ်လၢပှၤမံမုာ်က့မ့ၢ်နီၤ ဘၣ်ဆၣ်နာ်က့န့ၣ် လၢတၢ်တပာ်သးဝဲအီၤန့ၣ်ဒီး ဖဲန့ၣ် ပ interview ဝဲဒၣ်ပှၤပိာ်မုၣ်တဂၤအံၤ တဲဝဲဒၣ်ဘၣ်ဃးလၢ drone ဟဲလီၤအဂ့ၢ်န့ၣ်မ့ၢ်နီၤ ဒီး drone ခံဘ့ၣ်န့ၣ် ဟဲယူၤဒီး အဝဲလၢစံးကူဝဲဒၣ်လၢကလဲၤတၢၤလီၤဝဲဒၣ်အသးလၢ Moscow ဝ့ၢ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး ခီဖျိသးလၢ Russia နာ်က့ဒီး အသ့ၣ်ညါဝဲနီၤ အဝ့ၢ်ခိၣ်တလိၣ်န့ၣ်န့ၣ် drone ဟဲတဘျုးဘျီလံနီၤ တမ့ၢ်တၢ်ဆိကတၢၢ်တဘျီဘၣ်အဃိန့ၣ် သ့ၣ်ညါဝဲ ကဟဲဒ်လၢအသီ ကဟဲဒ်လၢအသီအဃိန့ၣ် အဝဲဆီလီၤပာ်ဝဲဒၣ် security air defense သ့ၣ်တဖၣ်န့ၣ် ကနးအံၤမ့ၢ်နီၤ တဘျုးကထၢညါအဖီခိၣ်သတးန့ၣ်ဒီး အဝဲဖဲဖဲန့ၣ် drone ခးလီၤတဲာ်ဝဲနီၤ drone ခးလီၤတဲာ်ဝဲန့ၣ်လီၤ ခးလီၤတဲာ်နာ်က့ဒီး တစဲးတမှဲၤဒီးအကဲအခီဒုး လီၤတဲာ်ဘၣ်ဝဲဒၣ်န့ၣ်နီၤ လၢအဝဲဒၣ်ဟီၣ်ခိၣ်လိၤလၢ ဒူသဝီဟံၣ်ဖိဃီဖိအခိၣ်န့ၣ်မ့ၢ်နီၤ ဘၣ်ဆၣ်နာ်က့ဒီး တဝဲပှၤသံပှၤဘၣ်ဒိဒုတအိၣ်ဘၣ် အဝဲန့ၣ်တခါလၢပနၢ်ဟူဘၣ် ဘၣ်မနုၤအဃိလၢ Ukraine ဘၣ်လဲၤဆှၢဃီၤဝဲဒၣ် အ drone ခံဘ့ၣ်လဲၣ်နီၤ ဒီးအဝဲန့ၣ်န့ၣ် လၢအပူၤကွံာ်န့ၣ် Ukraine န့ၣ် ဆှၢဃီၤဝဲဒၣ်အ drone ဧါ တဆှၢဃီၤဧါန့ၣ် ပသ့ၣ်ညါဝဲဒၣ်လၢ Moscow လၢမ့ၢ်ဝဲဒၣ် Russia ဝ့ၢ်ခိၣ်န့ၣ် drone လဲၤဃီၤတဘျုးဘျီလံ ဘၣ်ဆၣ်သနာ်က့န့ၣ် Russia ဆီၣ်ဝဲဒၣ်လၢ Ukraine, Ukraine တအၢၣ်လီၤဝဲနီတဘျီဘၣ် တမ့ၢ်သးဘၣ်နီ တမ့ၢ်သးနီတဘျီဘၣ် ဘၣ်ဆၣ်န့ၣ်တဘျီညါန့ၣ် Ukraine တဲဝဲရှဲရှဲလီၤမ့ၢ်နီၤ မ့ၢ်ယ drone န့ၣ်လီၤ ဒီးအကဲအခီလၢအလီၤတဲာ်န့ၣ် Ukraine အ drone ကစီဒီလီၤနီၤ Russia မၤကွၢ်ဝဲဒၣ်အမ့ၢ်ဝဲဒၣ် အဝဲဒၣ် Ukraine အ drone လၢအသူဝဲဒၣ် kamikaze န့ၣ်လီၤ. ဒီးတဘျီညါဒုး အဝဲဒၣ် Ukraine တပျဲပူၤလၢၤဘၣ်နီၤ Ukraine အၢၣ်လီၤဝဲဒၣ်ဒူဒူလၢသးဆှၢဃီၤဝဲဒၣ်သး drone လီၤ မ့ၢ်ဝဲဒၣ်သး attack ဝဲဒၣ် Moscow လီၤ. ဆှၢဃီၤဝဲဖဲန့ၣ် အဘ့ၣ်ဒီကယၤ မ့ၢ်အဆှၢကဒီးခံဘ့ၣ် အဝဲဒၣ် ခံဘ့ၣ်ဒီးဒ်သိးပတဲန့ၣ် မ့ၢ်လီၤလဲၤခွဲးဟူးထီၣ်လၢတဲဒ့လီၤသနီၤ အဝဲန့ၣ်တခါ ဘၣ်မနုၤအဃိလၢ Ukraine န့ၣ် ဘၣ်ခးဃီၤဝဲဒၣ်လဲၣ်နီၤ ဘီဒ်န့ၣ် တဂီၤဃီနီၤ ဖဲ 24 သီန့ၣ် တနံၤညါမုၢ်ဟးထီၣ်နီၤ လၢအဝဲသ့ၣ်အိၣ်တပၤန့ၣ်မ့ၢ်နီၤ လၢအဝဲသ့ၣ်အိၣ်မုၢ်ဟးထီၣ်ဂီၤခီ 24 သီဂီၤခီန့ၣ် ဒီးတချုးတုၤလၢ 24 သီဂီၤခီ ဖဲမ့ၢ်အိၣ်ဘှံးန့ၣ် မုၢ်နၤခီဘူးထီၣ်လၢ မုၢ်ဟးထီၣ်ဂီၤခီ မုၢ်ဟးထီၣ်ဂီၤခီပၤန့ၣ် မုၢ်နၤခီန့ၣ်နီၤ ဖဲဖဲန့ၣ် အဝဲဒၣ် Ukraine ခးဃီၤဝဲဒၣ် drone 17 ဘ့ၣ် ခးဃီၤတမ့ၢ်ဘၣ် ဆှၢဃီၤဝဲဒၣ် drone န့ၣ် 17 ဘ့ၣ်ဆူ Crimea, Crimea လၢပတဲဝဲဒၣ်ဟံၣ်ထီဘိ Ukraine အကိးအိၣ်တက့ၢ် အဝဲအကီၢ်လီၤဆီတက့ၢ်လၢ Russia ဟံးဒၣ် Crimea တက့ၢ်န့ၣ်မ့ၢ်နီၤ ဆှၢဃီၤဝဲဒၣ်အ drone 17 ဘ့ၣ် ဒီး 17 ဘ့ၣ်န့ၣ် တဲဝဲဒၣ် Ukraine အ drone န့ၣ် 17 ဘ့ၣ်အကျါန့ၣ် Russia ခးလီၤတဲာ်ဝဲဒၣ် 11 ဘ့ၣ် လီၤတဲာ်ဝဲဒၣ်ဆူပီၣ်လဲၣ်သူအပူၤ ခီပညီတလီၤတဲာ်ဘၣ်ဝဲဒၣ်လၢ အဝဲဒၣ် Crimea အကီၢ်ပူၤဘၣ်မ့ၢ်နီၤ လီၤတဲာ်ဝဲဒၣ်လၢပဘၣ်မနုၤဃိလၢ Crimea န့ၣ် အိၣ်ဝဲဒၣ်လၢ ပီၣ်လဲၣ်သူကၢၢ်ခိၣ်မ့ၢ်နီၤ အဃိသတးန့ၣ်ဒီး drone 11 ဘ့ၣ်န့ၣ် လီၤတဲာ်ဝဲဒၣ်ဆူ Crimea, Crimea ပီၣ်လဲၣ်သူအပူၤန့ၣ်လီၤ. ဒီးလၢအဂၤသ့ၣ်တဖၣ်ဒုးဒီး ခးပိၢ်ဖးနာ်က့ ခးပိၢ်ဖး 17 ဘ့ၣ်ဒီးခးဝဲဒၣ်ချုးခဲလၢာ်ဘၣ်ဒီး အဝဲအိၣ်တ့ၢ်ကျါန့ၣ် လီၤတဲာ်ဘၣ်ဝဲဒၣ်လၢ Crimea ကီၢ်ပူၤ ဒီးဘၣ်ဝဲဒၣ် Russia ပာ်ဃာ်ဝဲဒၣ် တၢ်စုကဝဲၤအလီၢ်မ့ၢ်နီၤ အဂိၤဒီးပိၢ်စၢ်ကန့ၣ် လီၤတဲာ်ဘၣ်ဝဲဒၣ်ဒီးတၢ်ပိၢ်ထီၣ်ဟးဂီၤဒုးအိၣ်မ့ၢ်န့ၣ် နာ်က့တဲဝဲဒၣ်ပှၤသံပှၤ Hamas တအိၣ်ဘၣ် ဘၣ်ဆၣ်နာ်က့ထံဖိကီၢ်ဖိအိၣ်တၢ်လီၢ်သ့ၣ်တဖၣ်န့ၣ် တစံးဘၣ်ဒီးကီၢ်ရ့ၣ်ခိၣ်လၢ Crimea လၢ Russia တခီပၤန့ၣ် ဘၣ်သုးကွံာ်ဝဲဒၣ်ထံဖိကီၢ်ဖိန့ၣ်လီၤ. အဃိသတးန့ၣ်ဒီး အဝဲဒၣ်တၢ်ဂ့ၢ်ခံထံၣ်လၢတနံၤဃီဖဲလၢတနၤဃီ24သီမုၢ်အိၣ်ဘှံးဟါ ဒီးမုၢ်အိၣ်ဘှံးဟါဒီးမုၢ်ဟါထီၣ်ဂီၤခီ အဝဲ Ukraine ခးဃီၤ drone ပျဲဝဲဒၣ် drone ဆူ Russia အဝ့ၢ်ခိၣ် Moscow, Ukraine ခးဃီၤဝဲဒၣ် drone လၢပျဲဝဲဒၣ် drone ဆူ Crimea န့ၣ် တၢ်ဂ့ၢ်န့ၣ် မ့ၢ်ဝဲဒၣ်လၢအသးပှၢ်တၢ်ဒိၣ်မး Zelensky န့ၣ် တဲဝဲဒၣ်ဒ်အံၤ ဖဲန့ၣ် သုကထံၣ်ဝဲဒၣ်လၢအဝဲဒၣ်တခါ အမ့ၢ်ဒီးတၢ်တဖျၢၣ်အံၤန့ၣ် သုကထံၣ်တၢ်တဖျၢၣ်အံၤန့ၣ်နီၤ အကဲဝဲဒၣ်ကၠိဘါယွၤနီၤ, ကၠိဘါယွၤလၢအကဲဝဲဒၣ် Orthodox ကၠိဘါယွၤတဖျၢၣ်န့ၣ် အဝဲ ကိးဝဲဒၣ်လၢ cathedral နီၤ, cathedral destroy ဟးဂီၤဝဲဒၣ်ခီဖျိသးလၢ Ukraine န့ၣ် တဲဝဲဒၣ်လၢ Russia ခးလီၤဝဲဒၣ်ဒီးဟးဂီၤဝဲဒၣ်န့ၣ်လီၤ. အဝဲန့ၣ်ကဲထီၣ်သးလၢမုၢ်အိၣ်ဘှံးအနံၤ, မုၢ်အိၣ်ဘှံးအနံၤန့ၣ် Russia ခးပျုၤတၢ်လၢ Odesa နီၤ, Odesa န့ၣ် မ့ၢ်ဝဲဒၣ် Ukraine အကီၢ်ရ့ၣ် တတီၤလၢအိၣ်ဝဲဒၣ်ဆူပီၣ်လဲၣ်ကၢၢ်ခိၣ် ပီၣ်လဲၣ်သူကၢၢ်ခိၣ်စ့ၢ်ကီး ဘၣ်ဆၣ်န့ၣ် အိၣ်လၢ Ukraine တၢ်ပၢပာ်မ့ၢ်နီၤ, ဘၣ်မနုၤအဃိလဲၣ် Odesa န့ၣ် တၢ်လီၢ်တနီၤနီၤန့ၣ် Russia ဟံးဝဲန့ၣ် တနီၤနီၤန့ၣ် အိၣ်ဒံးဝဲဒၣ်လၢ Ukraine အစုပူၤမ့ၢ်နီၤ, ဒီးဖဲဖဲန့ၣ်န့ၣ် အဝဲခးဟးဂီၤဘၣ်ဝဲဒၣ်တၢ်အီၣ်လၢပှၤပာ်ဃာ်ဝဲဒၣ်လၢပှၤကဆှၢဝဲဒၣ်လၢပီၣ်လဲၣ်သူသ့ၣ်တဖၣ်န့ၣ်မ့ၢ်နီၤ, မ့ၢ်ဘုဧါ မ့ၢ်တၢ်ချံဧါ မ့ၢ်ထီနီၣ်ဧါ မ့ၢ်တရၢန့ၣ်မ့ၢ်နီၤ, ဟးဂီၤဝဲဒၣ်ဒီဒူၣ်နီၤ, ဘၣ်န့ၣ် အါန့ၢ်အန့ၣ်န့ၣ်ဒီး ခးဝဲဒၣ်တၢ်သူၣ်ထီၣ်လၢပှၤတဝူ တၢ်သူၣ်ထီၣ်န့ၣ်မ့ၢ်နီၤ, အဖျၢၣ်50ဘျဲၣ်န့ၣ် ဟးဂီၤဝဲဒၣ်ဖဲတၢ်လီၢ်လၢ Odesa ဖဲန့ၣ်ဒီး လၢအကျါန့ၣ် ပၣ်ဃုာ်ဝဲဒၣ်ဒီးကၠိဘါယွၤဖးဒိၣ်တဖျၢၣ်, ဒီပုၢ်ဝဲၢ်ကၠိဘါယွၤတဖျၢၣ်န့ၣ်န့ၣ် အဝဲ တၢ်လၢကၠိဘါယွၤလၢကိးဝဲဒၣ် cathedral destroy ဟးဂီၤဝဲဒၣ်ဖဲမုၢ်ဟးထီၣ် မ့ၢ်ဘၣ် မုၢ်အိၣ်ဘှံးအနံၤလၢအဝဲ ပှၤတဂၤအံၤမ့ၢ်နီၤ ပှၤလၢအကွၢ်ထွဲဝဲဒၣ်ကၠိဘါယွၤတဖျၢၣ်အံၤတဲဝဲဒၣ်မ့ၢ်နီၤ, အဃိသတးန့ၣ် ဟးဂီၤဝဲဒၣ် ကၠိဘါယွၤတခါန့ၣ် အကဲကၠိဘါယွၤလၢပျၢၤမ့ၢ် ဖးယံာ်လံနီၤ, ကၠိဘါယွၤဖးဒိၣ်လံ ဖးဒိၣ်ကံလၢပျၢၤနီၤ, တ့ထီၣ်ဝဲဒၣ်လၢ 1809နံၣ်နီၤ, အနံၣ်အိၣ်200ဘျဲၣ်လံနီၤ, တၢ်လၢကၠိဘါယွၤမ့ၢ်အိၣ်အနံၣ်200ဘျဲၣ်လီၤနီၤ အကကဲဝဲဒၣ်သးတၢ်ကွၢ်ကီအလီၢ်မ့ၢ်နီၤ, ကဲဝဲဒၣ်သးတၢ်ကွၢ်ကီအလီၢ်ဒီး မ့ၢ်ကၠိဘါယွၤလၢအဒိၣ်အထီ ဒီးမ့ၢ်ဝဲဒၣ် bishop နီၤ, အဝဲဒၣ်ပ bishop န့ၣ် ကလဲၣ် ပၢ်ဒိၣ်အဖီခိၣ်ဒံးမ့ၢ်နီၤ, အိၣ်ဝဲမနုၤလဲၣ် သရၣ်ဒိၣ်အဖီခိၣ် bishop အကျါန့ၣ် အဝဲ အတၢ်ဘူၣ်ထီၣ်ဘါထီၣ်အလီၢ် ဒီးအိၣ်ဝဲဒၣ်ဒီးတၢ်ဂီၤစိၤပျၢ် တၢ်ဂီၤသ့ၣ်လၢအကပိာ်ကပၤသ့ၣ်န့ၣ်မ့ၢ်နီၤ ဒီဒူၣ်ဒီထၢ ဒီးမ့ၢ်ဝဲဒၣ် တၢ်ပာ်ပနီၣ်ဒ်အမ့ၢ်ဝဲဒၣ် ပကတဲလဲၣ် တၢ်လီၢ်လံၤ တဲက့ၤတဘၣ်လၢၤဘၣ်, ဒ်သိးလၢ ဟီၣ်ခိၣ်ပာ်ပနီၣ်ဝဲဒ်သိးလၢတၢ်သူၣ်ထီၣ်လီၢ်လံၤလီၤ အကဲတၢ်ကွၢ်ကီဒီးလီၢ်ဒီး မ့ၢ်ဝဲဒၣ်ဟီၣ်ခိၣ်အတၢ်စုလီၢ်ခီၣ်ခိၣ်ယဲန့ၣ်မ့ၢ်နီၤ, အဃိသတးန့ၣ်ဒီး အနံၣ်န့ၣ်200ဘျဲၣ်န့ၣ် ပသးဖးပှၢ်လံမ့ၢ်နီၤ, ဒီးအဃိသတးန့ၣ်ဒီး လၢအပူၤကွံာ်န့ၣ် တၢ်မၤဟးဂီၤတဘျီလံ 1936န့ၣ် တဲဝဲဒၣ်ဟးဂီၤစ့ၢ်ကီးတဘျီ တဲဝဲဒၣ်ကၠိဘါယွၤတဖျၢၣ်အံၤနီၤ, သုမ့ၢ်ထံၣ်ဝဲဒၣ်တၢ်ဂီၤဖဲန့ၣ် ဖျါဝဲဒၣ်တစဲးတမှဲၤနီၤ, အိၣ်ဝဲဒၣ်တၢ်ဂီၤစိၤပျၢ် အိၣ်ဒီးပှၤဆှၢပယံၤသ့ၣ်မနုၤသ့ၣ်အါသ့ၣ်မ့ၢ်နီၤ, အဃိန့ၣ် အကဲဝဲဒၣ်လၢ Orthodox အဝဲ ကၠိဘါယွၤမ့ၢ်နီၤ, ကၠိဘါယွၤလီၢ်လံၤဖးဒိၣ်က့တဖျၢၣ်အံၤ, ဒီး ခးဟးဂီၤလၢညါတဘျီလံနီၤ, လၢခံတၢ်ဘှီက့ၤအီၤ တၢ်ပံၣ်က့ၤအီၤ တၢ်စွဲထီၣ်က့ၤလၢအသီ, ဒီးအဝဲခဲက့ၤဟးဂီၤဒီးဝဲဒၣ်အသီတဘျီ, လၢခးဝဲဒၣ်ဖဲ23သီအနံၤ လါ July တကထိခွံ, sorry, 2023န့ၣ်လီၤ. အဝဲန့ၣ်န့ၣ် ဟးဂီၤဒီးဝဲဒၣ်အသီတဘျီဒီး အဝဲန့ၣ်မ့ၢ်တၢ်သူၣ်ထီၣ်လၢအရ့ဒိၣ်မး, ဒီးတၢ်ပာ်ပနီၣ်မ့ၢ်ဝဲဒၣ်ဒ်သိးဟီၣ်ခိၣ်အတၢ်စုလီၢ်ခီၣ်ခိၣ်လၢ Ukraine အဂီၢ်တခါ ဒီးမ့ၢ်ဝဲဒၣ်တၢ်သူၣ်ထီၣ်ကၠိဘါယွၤအလီၢ်လံၤကတၢၢ်လၢ Ukraine အကီၢ်လၢတၢ်လီၢ်လၢ Odesa န့ၣ်လီၤ. ဒီးအမ့ၢ်ဒီးဟီ ပမ့ၢ်ကွၢ်က့ၤလၢအဂီၤန့ၣ် အဝဲတၢ်သူၣ်ထီၣ်ဝဲအံၤဒုဒၣ် အပှၤပာ်ဒ်သိးလၢတၢ်စုလီၢ်ခီၣ်ခိၣ်တခါမ့ၢ်နီၤ, ထံကီၢ်အဝဲတၢ်စံၣ်စိၤတဲစိၤတၢ်စုလီၢ်ခီၣ်ခိၣ်တခါ, ဒီးအဝဲန့ၣ်ဟီဒုဒီး Zelensky သးပှၢ်တၢ်အဃိန့ၣ် တဲဝဲဒၣ်လၢ တၢ်ကမၤကၣ်က့ၤဝဲဒၣ် Russia န့ၣ် မူနီၢ်န့ၣ်လီၤ. တဲဝဲကကန့ၣ် ဒီးဆှၢအကီၢ် drone ခံဘ့ၣ်ဖိလၢ Moscow ဝံၤဒီးအ drone 17ဘ့ၣ်လၢ Crimea မၤဝဲဒၣ်ကကန့ၣ်ဒီးအတၢ် တုၤဒုတတုၤဘၣ် တဟးဂီၤပသ့ဘၣ်နီၤ, အဝဲလဲၤ ဟးဂီၤတဟးဂီၤက့ၤ နမ့ၢ်ကွၢ်န့ၣ် နာ်က့ဒီး နမ့ၢ်ကွၢ်လၢအတၢ်တူၢ်ဘၣ်ခီၣ်ဘၣ်လၢ Ukraine န့ၣ် အတၢ်နာ်တခီနၢ်နာ်လီၤမ့ၢ်နီၤ, ထံဖိကီၢ်ဖိသ့ၣ်တဖၣ်န့ၣ်က့န့ၣ် နာ်စ့ၢ်ကီးန့ၣ်လီၤ. အဝဲန့ၣ်ပမၤတဘၣ်ဘၣ် တၢ်မၤသး ဒီးဖဲဖဲန့ၣ် Ukraine တဲဝဲဒၣ်လၢ Russia ခးလီၤတၢ်လၢ Odesa ဟးဂီၤဝဲတၢ်သူၣ်ထီၣ်50ဘျဲၣ်နီၤ, ကိးညါလၢပှၤတသံ ပှၤတသံနီတဂၤန့ၣ် ပှၤဘၣ်ဒိန့ၣ်ဃုဂၤမ့ၢ်နီၤ, ဒီးဖဲဖဲန့ၣ်ဒီး ကၠိဘါယွၤတဖျၢၣ်လၢဟးဂီၤစ့ၢ်ကီး အဝဲဒၣ် Ukraine တဲဝဲဒၣ်လၢ Russia ခးလီၤတၢ် ဒ်သိးလၢ မနုၤမ့ၢ်နီၤ, ဘၣ်ဆၣ်နာ်က့ Russia တဲဝဲဒၣ်လၢတမ့ၢ်ဝဲဒၣ်သးဘၣ်နီၤ, တဲဝဲဒၣ် Russia တဲဝဲတမ့ၢ် Russia ဒီးအခးတၢ်တတဲဝဲလၢသးနီတဘျီ, တဲဝဲဒၣ် Russia န့ၣ် Russia တဲဝဲဒၣ်မ့ၢ်နီၤ, အဝဲပတဲထီဘိလီၤလၢဝဲဒၣ်န့ၣ် ပတခးလီၤဝဲဒၣ်ပှၤထံဖိကီၢ်ဖိအိၣ်တၢ်ဆိးတၢ်အလီၢ်ဘၣ်, ဒီးပတခးလီၤကၠိမုၢ်ကၠိဘါယွၤဘၣ်နီၤ, ပဟးခးတၢ်န့ၣ်လၢသုးအိၣ်တၢ်လီၢ် သုးပာ်စုကဝဲၤတၢ်လီၢ်သ့ၣ်တဖၣ်န့ၣ်လီၤမ့ၢ်နီၤ, အဝဲတဲဝဲက့န့ၣ်မးမးလီၤ Russia န့ၣ် ဘၣ်ဆၣ်နာ်က့ဒီး Ukraine တဲဝဲဒၣ်လၢ Russia လီၤ. Russia တဲဝဲဒၣ် ကဘၣ်မ့ၢ်လၢ Ukraine န့ၣ် အဝဲအမၤဒီး အကျိအဝၣ် အ air defense တရၢန့ၣ် ခးဝဲတဘၣ်ဘၣ်ဒီး ဘၣ်ဒီးသးကခးဒီသဒၢဒၣ်ဒီး တၢ်ဟဲက့ၤလီၤ အဝဲတၢ်လၢနခးတဘျီတခီၣ်န့ၣ် နခးဝဲဒၣ် air defense သ့ၣ်တဖၣ်န့ၣ်မ့ၢ်နီၤ မ့ၢ်ခးပိၢ်ဖးဆိတၢ်လၢမူကပိာ်လိၤနာ်က့န့ၣ် နခးနဝံၣ်အခိၣ်မ့ၢ်တလိၤဘၣ်န့ၣ် အဝဲဟဲက့ၤလီၤတဲာ်က့ၤလၢနကစၢ်အိၣ်မးအိၣ်အံၤမ့ၢ်နီၤ အဃိသတးန့ၣ်ဒီး အဝဲကဘၣ်မ့ၢ်လၢ Ukraine န့ၣ် အတၢ်ခးဝဲဒၣ် air defense ဒိၣ်န့ၣ် တလိၤတဃီၤဘၣ်ဒီး အတၢ်က့ၤခီန့ၣ် အကစၢ်စုကဝဲၤက့ၤလီၤတဲာ်ဘၣ်က့ၤ အတၢ်သူၣ်ထီၣ်ရၢမလီၤဒီးဆီၣ်ဝဲဒၣ်လၢ Russia မ့ၢ်နီၤ Russia တဲဝဲဒၣ်ကဲကဲန့ၣ် သ့ၣ်ညါလၢၤဘၣ် မ့ၢ်နဆီၣ်ယၤဆီၣ်ဘၣ်ဖဲလဲၣ်ဂၤလၢဒုးကျၢလၢၤဘၣ် နာ်က့တၢ်ကစီၣ်တဲဘၣ်ပှၤဒီး ပတဲဘၣ်န့ၣ်သးမ့ၢ်နီၤ မ့ၢ် Ukraine ဒုးသးတမံဝဲဒၣ်နီၤ Zelensky န့ၣ် သးတမံဝဲဒၣ် Ukraine သးတမံဝဲဒၣ် Russia အတၢ်ဖံးတၢ်မၤတခါနီၤဘၣ်နီၤ ပသ့ၣ်ညါလၢဆူမဲာ်ညါန့ၣ် ကဆူၣ်ထီၣ်ဒံးနီၤ အဝဲန့ၣ်န့ၣ် တစဲးတမှဲလီၤဒီး တၢ်ဒုးတၢ်ပှဲၤသီလံလီၤနီၤ ဖးယံာ်လံဒီးတနံၣ်ဘျဲၣ်အံၤန့ၣ်နီၤ အဃိသတးန့ၣ်ဒီး အဝဲကဆူၣ်ထီၣ်ဒံးန့ၣ်လီၤ. အန့ၣ်တခါလၢပနၢ်ဟူဘၣ်ဒီးအါန့ၢ်န့ၣ်န့ၣ် နကထံၣ်ဝဲဒၣ်ခဲကဲ Belarus အကီၢ်ခိၣ် Lukashenko ဒီးအဝဲဒၣ် Russia ကီၢ်ခိၣ် Putin ထံၣ်လိာ်အသးဆိကတၢၢ်တဘျီ စးထီၣ်ဝဲဒၣ်ဖဲလၢသုး Wagner အမၤဝဲဒၣ် တၢ်ဂုာ်ကျဲးစၢး ထီဒါဝဲဒၣ်သုး Russia သုးခိၣ်သုးနၢ်မဟါကအုတတီၤန့ၣ်မ့ၢ်နီၤ ဖဲလၢမဟါတလါယၤ တခါန့ၣ်န့ၣ် အဝဲခဲခဲအံၤန့ၣ် မ့ၢ်တၢ်ဆိကတၢၢ်တဘျီလၢ အဝဲဒၣ် Belarus အကီၢ်ခိၣ်ဒီး Russia ကီၢ်ခိၣ်ထံၣ်လိာ်သး အဆိကတၢၢ်သီတဘျီ ဘၣ်မနုၤအဃိလဲၣ် ပသ့ၣ်ညါဝဲဒၣ်လၢခဲအံၤသုး Wagner တနီၤနီၤ လၢအဟ့ၣ်လီၤအသးလၢ Russia Putin စုဘၣ်တရၢန့ၣ် လၢလဲၤစံၣ်အိၣ်ဝဲဒၣ်လၢ Belarus အကီၢ်ပူၤ အဃိသတးန့ၣ် အဝဲ ထံၣ်လိာ်သးခံဂၤအံၤတဲတၢ်မနုၤလဲၣ်နီၤ စးထီၣ်ဝဲဒၣ်တၢ်ဂ့ၢ်န့ၣ် ကဲထီၣ်သးဝံၤလီၢ်ခံဒီးဆိကတၢၢ်တဘျီအံၤန့ၣ် ဖဲန့ၣ် Belarus တဲပၠးဝဲဒၣ်တၢ်ဟူးတၢ်ဂဲၤလၢခဲခဲအံၤသုး Wagner လဲၤစံၣ်အိၣ်လၢအကီၢ်ပူၤတရၢန့ၣ် မၤမနုၤမၤမတၤတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်နီၤ ဒီးဟူးဂဲၤဝဲဒၣ်ဒုးလိတၢ်ကိးမုၢ်နံၤမုၢ်နံၤသ့ၣ်တဖၣ်မ့ၢ်ဧါ ဘၣ်ဆၣ်သနာ်က့န့ၣ် လၢအကျါန့ၣ် တၢ်လၢအလီၤစ့ၣ်ဝံၤစါအိၣ်ဝဲဒၣ်တထံၣ် လၢ Belarus အကီၢ်ခိၣ် Lukashenko တဲဝဲဒၣ်လၢ Wagner သုး အိၣ်ဝဲဒၣ်ဒီးအတၢ်ဟူးတၢ်ဂဲၤ အိၣ်ဝဲဒၣ်ဒီးအတၢ်ဖျဲလၢကလဲၤထီၣ်ခးဝဲဒၣ် Poland န့ၣ်လီၤ. မ့ၢ်အကလဲၤခးဝဲလၢတၢ်ဂ့ၢ်မနုၤတၢ်ဂ့ၢ်မတၤတတဲဝဲဘၣ်နီၤ မ့ၢ်အိၣ်ဒီးသးကလဲၤခးဒီးလၢ Poland ဘၣ်မတၤလီၤ. တၢ်ပနီၣ်တဂ့ၤ တၢ်လၢ Poland န့ၣ် ကဲဝဲဒၣ် NATO member နီၤ ကဲဝဲဒၣ် NATO member ဘၣ်ဒုဒီး အဝဲမ့မ့ၢ်အိၣ်ဒီးအသး အိၣ်ဒီးတဲဝဲလၢသးကလဲၤ attack ဒီး Poland ဟါန့ၣ် အတ make sense ဘၣ်နီၤ no reason လီၤ တၢ်ဂ့ၢ်တၢ်ကျိၤတအိၣ်မ့ၢ်ဘၣ် ဘၣ်ဆၣ်သနာ်က့မ့ၢ်အတၢ်ဂ့ၢ်တၢ်ကျိၤကအိၣ်လၢအတတဲဘၣ်ပှၤဘၣ်မ့ၢ်နီၤ ဘၣ်သ့ၣ်သ့ၣ်အကတဲခူသူၣ်လီၤအသးလီၤ တတဲပၠးဝဲယဲန့ၣ် နာ်က့န့ၣ် တဲတဲဝဲဒၣ်အိၣ်တၢ်ရဲၣ်ကျဲၤလၢကလဲၤထီၣ်ဝဲဒၣ် Poland လီၤနီၤ ကဘၣ်မ့ၢ်ဝဲဒၣ်ကဲန့ၣ် တၢ်ဂ့ၢ်တမံၤမံၤအဃိန့ၣ်ဒီး Poland န့ၣ် ဘၣ်သုးဃီၤဝဲဒၣ်သုး သုးဃီၤဝဲဒၣ်အစုကဝဲၤ air defense သ့ၣ်တဖၣ်န့ၣ် တီၤခရးလၢ အဝဲဒၣ် Poland ကီၢ်ဆၢန့ၣ်လီၤ. အဝဲန့ၣ် ပနၢ်ဟူဝဲလၢဆိကတၢၢ်တဘ့ၣ်လၢ Poland ဒီး အဃိသတးန့ၣ် မ့ၢ်ပှၤတရၢန့ၣ် အတဲခူသူၣ်တၢ်မနုၤလဲၣ် အတၢ်ကူတၢ်ဆးအိၣ်မနုၤလဲၣ် အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပနၢ်တပၢၢ်ဘၣ်နီၤ အဃိန့ၣ်ဒီး တၢ်ဟူးတၢ်ဂဲၤခဲလၢာ်န့ၣ် အိၣ်ဒီးအခီပညီလီၤနီၤ ဘၣ်မနုၤအဃိလဲၣ် တမ့ၢ်လၢပှၤဂဲၤလိာ်ကွဲဘၣ် အဝဲသ့ၣ်လဲၤမၤ exercise ဒီး Belarus အသုးသ့ၣ်တဖၣ်န့ၣ်ဒီး ဘူးဝဲဒၣ်ဒီး Poland အကီၢ်ဆၢ ခဲခဲန့ၣ် အဝဲဒၣ် လၢ Ukraine တၢ်ကစီၣ်တခီပၤန့ၣ် ပာ်ဖျါဝဲဒၣ်လၢ Wagner သုးန့ၣ် အလဲၤအိၣ်ဝဲဒၣ်ဖဲ Belarus ဒီးအဝဲပာ်တ့ၢ်ဃာ်န့ၣ်အလီၢ်တခါန့ၣ်မ့ၢ်နီၤ အိၣ်ဝဲဒၣ်အဂၤယဲၢ်ကထိဃၣ်ဃၣ်ညါနီၤ အဃိန့ၣ်ဒီးမၤလိအသးလၢတၢ်ဒုးကိးမုၢ်နံၤဒီး Belarus အသုးန့ၣ် အဃိသတးန့ၣ်န့ၣ် ပကကွၢ်သီဝဲသ့ၣ်နီၤ မ့ၢ်အကမၤဝဲအတမၤဝဲဧါ မ့ၢ်ဧါ အဝဲန့ၣ် သီၣ်ထီၣ် သီၣ်ထီၣ်ဒုးသီၣ်ထီၣ်တဘ့ၣ်လၢ Poland ဒံးလီၤနီၤ အဃိန့ၣ်န့ၣ် လၢအကီၢ်ဆၢန့ၣ် အိၣ်တဘျုးဘ့ၣ်ဒံးနီၤ လၢ NATO member ကီၢ်ရဲၣ်လီၤသးကီၢ်ဆၢ ဖဲ Belarus အကီၢ်ဘူးကီၢ်ဆၢန့ၣ်နီၤ အိၣ်ဝဲဒၣ် Lithuania, Estonia နီၤ Romania အဃိန့ၣ်န့ၣ် လၢလီၢ်ခံမ့ၢ်ကပိာ်ထွဲထီၣ်ခံပှဲၤဘ့ၣ်လဲၣ် ပတသ့ၣ်ညါနာ်က့လီၤလီၤဆဲးဆဲးခဲဒုး အဝဲသီၣ်ထီၣ်ဝဲဒၣ်ဆိကတၢၢ်လၢ Poland ဘ့ၣ်န့ၣ်လီၤ အဃိန့ၣ် အိၣ်ကလဲၤခးဝဲဒၣ် Poland ဘၣ်မနုၤလဲၣ် အဝဲန့ၣ်န့ၣ် ပတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်နာ်က့ တဲဝဲဒၣ် Belarus အကီၢ်ခိၣ်တဂၤအံၤ တဲဝဲဒၣ်ကဲန့ၣ်မ့ၢ်နီၤ အိၣ်ဒီးတၢ်ရဲၣ်ကျဲၤ နံၣ်ထူၣ် မ့ၢ်တဲလၢနံၣ်ထူၣ်ဘျီဒ်န့ၣ် အလိၣ်ဘၣ်ထီၣ်ဝဲဒၣ်တပှၢ်တၢၢ်လီၤ တမ့ၢ်လၢ one two လၢၤဘၣ်နီၤ မ့ၢ်လၢ one two န့ၣ် အဲၣ်ဒိးလဲၤထီၣ်နာ်က့ မ့ၢ်တထီၣ်ဘၣ်သ့ မ့ၢ်တဲလၢနံၣ်ထူၣ်လီၤန့ၣ် တၢ်လိၣ်သပှၢ်ကတၢၢ်န့ၣ် အကဘၣ်လဲၤတၢ်တဘျီဘျီ အကဲန့ၣ်မ့ၢ်နီၤ ဒီးအဝဲ ခီဖျိသးလၢ တၢ်ဒုးတခါအံၤန့ၣ်နီၤ အဝဲ နကွၢ်စၢၤဝဲ Ukraine ဒီး Russia ဒုးလီၤအသးန့ၣ် အဝဲ ဖးယံာ်လံ ဒီးနဆိကမိၣ်စၢၤဝဲပှၤဘၣ်နၤန့ၣ် ပှၤထံဖိကီၢ်ဖိ Ukraine ခဲအံၤ နာ်က့တၢ်လၢ Ukraine န့ၣ် အဝဲအလီၤပတြၢၤတခါလၢအဝဲသ့ၣ်န့ၣ်အဃိမ့ၢ်နီၤ စးထီၣ်လၢအကီၢ်ခိၣ်တုၤလၢပှၤမုၣ်ပှၢ်ဖိဆံးအဆံးကတၢၢ်ဒၣ်လဲာ်န့ၣ် အဝဲသ့ၣ် တ blame ဝဲဒၣ် တ blame တပာ်ဒ့ၣ်ပာ်ကမၣ်လိာ်သးဘၣ်နီၤ မ့ၢ်ဒုးဒုၣ်ဒါဒီးဒုးလီၤနီၤ အဝဲခိၣ်နၢ်တရၢန့ၣ်ကျဲ ဘၣ်ဒ်န့ၣ် သုးတရၢဒီးဒုး ခိၣ်နၢ်တရၢဒီး plan မ့ၢ်ဧါ ထံဖိကီၢ်ဖိလၢအိၣ်တသ့ဘၣ်တရၢဒီးစံၣ် ပှၤတပာ်ဒ့ၣ်ပှၤကမၣ်လိာ်ပှၤသးဘၣ်နီၤ အဃိန့ၣ် အဝဲဒုးဒီးနကွၢ်ဒီးသးကညီၤက့ ဒီး တၢ်သံကွၢ်ဝဲဒၣ်အမးလၢ ဘၣ်မနုၤဃိလၢ အမဲရကၤ တလဲၤဒုးလီၤ NATO တလဲၤဒုးစၢၤလီၤမ့ၢ်ဧါ ဒီး ပှၤတနီၤနီၤပာ်ဒ့ၣ်ပာ်ကမၣ်ဝဲဒၣ်လၢအမဲရကၤလၢအိၣ်တၢ်လီၢ်ခံ မ့ၢ်ဧါ အိၣ်တၢ်လီၢ်ခံ လဲၤဒုးစၢၤတလဲၤဒုးယဲၢ်ဘၣ် ဆှၢတၢ်စုတၢ်ဝဲၤန့ၣ် လဲၤလိၤလၢန့ၣ်ဒုၣ်ဒီးဒုးလဲၤလိၤလံ မ့ၢ်ဧါ ပှဲၤနံၣ်ပှဲၤလါလီၤ တနၢၤနီတဘျီ ဘၣ်ဆၣ်နာ်က့န့ၣ် အမဲရကၤတနံၤညါတၢ်ကစီၣ်ပာ်ဖျါဝဲဒၣ်တခါလၢ Ukraine က့ၤထီၣ်ဝဲဒၣ်အဟီၣ်ခိၣ်တၢ်လီၢ်သ့ၣ်တဖၣ်န့ၣ် အတၢ်န့ၢ်ဝဲဒၣ် တဝးဘျဲၣ်ဃၣ်ဃၣ်လံ မ့ၢ်ဝဲ တဝးဘျဲၣ်ဃၣ်ဃၣ်လံအဃိသတးန့ၣ်ဒီး အဝဲ တဝးဘျဲၣ်ဃၣ်ဃၣ်လံဒီး ဖဲလဲၣ်တတီၤလၢအီၤဒၣ်တတဲဝဲက့ဘၣ် ဘၣ်ဆၣ်သနာ်က့ဒီး အဝဲပကကွၢ်ဒံးနီၤ ဘၣ်ကလဲၣ်ကလဲၣ်န့ၣ် Ukraine န့ၣ် မ့ၢ်ထီၣ်န့ၢ်နာ်က့န့ၣ် အတမ့ၢ်တၢ်ဂၢၢ်တၢ်ကျၢၤဘၣ် Russia န့ၣ် အဝဲဆှၢဃီၤဝဲဒၣ်အသုးန့ၣ် အကလီၢ်တဖၣ်အကလီၢ် လၢအကက့ၤထီၣ်ကဒါဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤမ့ၢ်နီၤ. တၢ်ဟူးတၢ်ဂဲၤကအိၣ်ဝဲဒၣ်အါမးန့ၣ်လၢပကထံၣ်ဘၣ်ဒံး ဒီး တနီၤနီၤတဲ NATO ပျံၤ Russia, တနီၤနီၤတဲအမဲရကၤပျံၤ Russia နီၤ လဲၤခးစၢၤခးစၢၤသ့ လဲၤခးခးတဘူၣ် ခးဘူၣ်ဘၣ်နီၤ မ့ၢ်ဧါ, နခးနမ့ၢ်ခးလီၤ နကဲထီၣ်ဝဲဟီၣ်ခိၣ်တၢ်ဒုးသၢဘျီတဘျီလီၤမ့ၢ်နီၤ. အမ့ၢ်ကဲတၢ်ဒုးသၢဘျီတဘျီန့ၣ် ဃီဒီးတနီၤတဲအဝဲဒၣ်ပျံၤ Russia ပျံၤ Russia ဒီးနမ့ၢ်တဲလၢပျံၤတကမၣ်ယံၤဘၣ်ဒီး နမ့ၢ်ခးဝဲဒၣ်ဒီးကဲထီၣ်ဟီၣ်ခိၣ်တၢ်ဒုးသၢဘျီဘျီ တၢ်ကီတၢ်ခဲန့ၣ် ကအါန့ၢ်ဒံးအဝဲအံၤဒံး. အဃိန့ၣ် အဝဲသ့ၣ် သူပှၤစၢၤဝဲဒၣ်တၢ်စုတၢ်ကဝဲၤလၢဆှၢန့ၢ်ဝဲဒၣ် Ukraine န့ၣ် ကယီကယီ, အဃိန့ၣ်ဒီး ပှၤဃ့ကဘီယူၤန့ၣ် တဟ့ၣ်လီၤစ့ၢ်ဘၣ်မ့ၢ်ဧါ. နီၢ်ကီၢ်န့ၣ် ပှၤကိးဂၤဒဲးန့ၣ် အဲၣ်ဒိးလၢတၢ်ဒုးကဝံၤလံနီၤ. ပှၤအဲၣ်ဒိးလၢတၢ်ဒုးန့ၣ်ကဝံၤလီၤ ဘၣ်ဆၣ်န့ၣ် အဝံၤဝဲတသ့ဘၣ် အဝံၤဝဲအကျဲတဖျါနီတလိၣ်ဘၣ်. ဒီးလဲၤဒုးစၢၤန့ၣ် တသ့ယ့ၢ်ဘၣ် မ့ၢ်လဲၤဒုးန့ၣ် နဆိကမိၣ် Russia တအိၣ်ဒီး Russia တပှဲၤနီၤ ပှၤအိၣ်ဒီဒူၣ်ယ့ၢ်နီၤ. အဝဲဒၣ်အမဲရကၤမ့ၢ်ဝဲန့ၣ်လီၤ မ့ၢ်ဂ့ၤ NATO မ့ၢ်ဝဲန့ၣ်လီၤ မ့ၢ်ဂ့ၤန့ၣ် လၢန့ၣ်တရူးဒီးကဟူးထီၣ် North Korea ကဟူးထီၣ် ကီၤလၤသူ India ကဟူးထီၣ် လၢန့ၣ် Iran ကဟူးထီၣ် အဃိန့ၣ် နမ့ၢ်က့ၤပာ်ဖှိၣ်က့ၤတၢ်တရၢန့ၣ် နမ့ၢ်က့ၤကွၢ်က့ၤ Russia အတငဲၤက့ဒ်န့ၣ် နမ့ၢ်က့ၤပာ်ဖှိၣ်က့ၤအသးန့ၣ်မ့ၢ်နီၤ အဝဲန့ၣ်န့ၣ်ဒုး အဝဲတဘၣ်ဃးလၢၤဝဲဒၣ် ပကတဲလဲၣ် NATO ဒီးအမဲရကၤလၢၤဘၣ်နီၤ အါတခီနၢ်နၤလီၤ အဝဲအသၣ်တခီနၢ်နၤလၢ communist လီၤမ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ပာ်ဖှိၣ်ထီၣ်သးဒီးလၢ Russia ပှၤတဒူၣ်န့ၣ်ဒုး အဃိသတးန့ၣ် အကဘၣ်ကနၣ်ထံဝဲက့ၤနီၤ အဃိန့ၣ် ကဘၣ်ကျဲၤဝဲကယီကယီ ကျဲၤမုၢ်ကျဲၤခုၣ်ဒီးမၤလီၤပံာ် မ့ၢ်မ့ၢ်သ့ဒီးမၤလီၤပံာ်အဂီၢ်လၢအဆိအချ့ တလီၤပံာ်လၢၤနီတဘျီဘျီ အဝဲ ကဲဒိၣ်ထီၣ်ဒီးကဲဒိၣ်ထီၣ်တသ့သ့ အဝဲမၤဝဲကဲရ့ကဲရ့က့မ့ၢ်နီၤ. အဃိသတးန့ၣ် အဝဲကဘၣ်ဆိကမိၣ်ဒၣ်ယဲနီၤ ပတဲလၢ NATO ပျံၤတသ့ဘၣ် တၢ်ပမ့ၢ်တဲ ပတဲဒၣ်န့ၣ် ပတဲညီလီၤမ့ၢ် မ့ၢ်တဲအဝဲလၢခးစၢၤ အဝဲလၢမၤစၢၤ နမၤတသ့ မၤယဲန့ၣ်တသ့ယဲဘၣ်နီၤ ဘၣ်ကွၢ်တၢ်ဝးဝးက့မ့ၢ်နီၤ. အဃိန့ၣ် အဝဲသ့ၣ်န့ၣ်မၤတၢ်န့ၣ် နၢ်ပၢၢ်လီၤနီၤ တၢ်မ့ၢ်ညီဒၣ်မၤဖးယံာ်လံ တၢ်န့ၣ်ဘၣ်ဒီးတၢ်တညီအဃိန့ၣ် သူပှၤစၢၤ Ukraine ဂၤန့ၣ်လီၤနီၤ. Ukraine နာ်က့ဒီး ကစၢ်အဲၣ်ဒိးသဘျ့ယဲနီၤ ကစၢ်အဲၣ်ဒိးအိၣ်ဝဲလၢကစၢ်ထံကစၢ်ကီၢ်တၢ်သဘျ့ အဲၣ်ဒိးရ့ဒီးမတၤဂၤတရ့ဝဲသ့ အဲၣ်ဒိးပီတမၤပီသ့န့ၣ် အတမ့ၢ် ဘၣ်ခိးကွၢ်ဟုၣ်ဒီး Russia တဂၤန့ၣ် Russia မ့ၢ်တဲလၢနမၤတသ့ဘၣ်ဒီးမၤ အတၢ်န့ၣ်အတသဘျ့လၢၤဘၣ်မ့ၢ်အဃိန့ၣ် အဝဲဒုးဒၣ်လၢ ပှၤကီၢ်ကိးဘ့ၣ်န့ၣ် လဲၤဒုးဒၣ်လၢနီၢ်ကစၢ်တၢ်သဘျ့ထံကီၢ်တၢ်သဘျ့အဂီၢ်လီၤမ့ၢ်နီၤ ဒုးဒၣ်ဝဲကဒုးဆံးသ့ၣ်ညါဘၣ်နီၤ. ပကလဲၤဝဲဒၣ် တၢ်ဂ့ၢ်ခိၣ်တီအသီတခါ ပိာ်ထွဲထီၣ်ခံလၢ အအံၤတခါနီၤ ဒီပုၢ်ဝဲၢ် နကထံၣ်ဝဲဒၣ်ကဘီထံလာ်စဲးမရ့တၢ်ဂ့ၢ်ခါအံၤန့ၣ် အဝဲဖဲပူၤကွံာ်ဖဲလဲၣ်တသီလဲၣ်လၢမဟါကအု ကပလံၤ ခံဂၤန့ၣ်မ့ၢ်နီၤ terrorist ခံဂၤန့ၣ် တၢ်ဖီၣ်အီၤဖဲ အကိးဝဲဒၣ်တၢ်လီၢ်လၢ DMC ပၢ်မူကၠီ တၢ်လၢ DMC ပၢ်မူကၠီန့ၣ်သိးပတဲန့ၣ်မ့ၢ်နီၤ ကဲဝဲဒၣ်ကီၢ်ဆၢတခါလၢ North Korea South Korea ပာ်ပနီၣ်ဝဲဒၣ်အိၣ်ဒီးအဆၢဒီးဘၣ်ဆၣ်သနာ်က့ဒီး tourist ပှၤလၢအဲၣ်ဒိးလဲၤကွၢ်ဝဲဒၣ် North Korea South Korea ကီၢ်ဆၢ မၤသးကဲလဲၣ်ကဲလဲၣ်န့ၣ် အဝဲလဲၤဟးမ့ၢ်နီၤ ဘၣ်ဆၣ်သနာ်က့န့ၣ် နကလဲၤန့ၣ် ဒ်သိးလၢ tourist ဒ်သိးနအိၣ်နဟး နကလဲၤ tourist တသ့ဘၣ်နီၤ နကလဲၤနဘၣ်ဆဲးကွၢ်နသးတဆီဆီ ပှၤကဆဲးကွၢ်နဂံၢ်နကျိၤ background check မ့ၢ် မတၤဒုဆဲး ပကွၢ်န passport မ့ၢ်နအိၣ်ဒီးတၢ်ကမၣ်အပူၤဆံးအါဆံးအါမ့ၢ်ဧါ ဒီးအဃိသတးန့ၣ်ဒီး ပှၤစံးညါတဘၢဘၢန့ၣ်န့ၣ်ဒီး လီၤဆီဒၣ်တၢ်ကပလံၤမဟါဂၤန့ၣ်နီၤ ပှၤတစံးအီၤဘၣ်ဟီဧါ မ့ၢ်အဝဲ တၢ်ကမၣ်အိၣ်လၢတၢ်ကမၣ်အပူၤဒီးနီၤ အဝဲန့ၣ်လဲၤမၤလဲၤမူဒါလၢ South Korea ဒီးလဲၤမၤဒၢၣ်ပှၤကညီ မဟးဂူာ်ဟးဂီၤတၢ်ဒီးပှၤဖုနုာ်အီၤလၢဆိးပူၤ အိၣ်ဝဲဖဲန့ၣ်ပှဲၤလါလီၤလီၤဒီး ကဘၣ်က့ၤထီၣ်ကဒါက့ၤ ကဘၣ်က့ၤဟံးတၢ်ကမၣ်လၢအမဲရကၤနီၤ က့ၤတတုၤလၢအမဲရကၤဘၣ်လီၤဒီး စံၣ်ဖျိး လဲၤဟးဝဲဒၣ်တၢ်လီၢ်တတီၤန့ၣ်နီၤ မ့ၢ်ပှၤတစံးကွၢ်မူနီၣ်ဘၣ် အိၣ်လၢတၢ်ကမၣ်ပူၤနီၤ တကြၢးလဲၤဘၣ်မး လဲၤလဲၤလဲၤခွဲးနုာ်ဝဲဒၣ်လၢ အဝဲဒၣ် North Korea ပူၤန့ၣ် သဲးသဲးလဲၤခွဲးနုာ်လီၤနီၤ ဒီးခဲခဲန့ၣ် ပှၤကျဲၤတၢ်န့ၣ် ပှၤဂုာ်ကျဲးစၢးဒုးအိၣ်ထီၣ်ဝဲဒၣ် စံၣ်ညီၣ်ကွီၢ်တဖု ပှၤလၢအကျဲၤတၢ်အိၣ်တဖုမးနီၤ ပှၤလၢအကျဲၤတၢ်အိၣ်တဖု ဘၣ်မနုၤအဃိလဲၣ် အမဲရကၤန့ၣ် ကကျဲၤတၢ်လိၤလိၤဒီး North Korea န့ၣ် တညီဘၣ်နီၤ အဃိန့ၣ် ပှၤဘၣ်ဃုဝဲဒၣ်ပှၤလၢအဘၢၣ်စၢၤတဒူၣ်လၢအဖုလၢကဘၣ်ကျဲၤတၢ် ကန့ၢ်က့ၤဝဲဒၣ်ကပလံၤတဂၤအံၤနီၤ ဒီးဘၣ်မနုၤအဃိလဲၣ် ဆၢကတီၢ်ခဲအံၤ ကဲဝဲဒၣ်ဆၢကတီၢ်လၢကိၢ်ကိၢ်ဂီၤဂီၤဘၣ်န့ၣ် ဘၣ်လိာ်သးကဒီးအတီၤဒီးလၢအမဲရကၤန့ၣ် ဆှၢလီၤကဒီးဝဲဒၣ် အကဘီထံလာ်တီဝဲဒၣ်ဒီး nuclear လၢဆှၢဃီၤန့ၢ်ဝဲဒၣ် South Korea တဘ့ၣ် ဒီးဆှၢဃီၤစ့ၢ်ကီးဝဲဒီးအဂၤတဘ့ၣ် အဂၤတဘ့ၣ်အီၤတမ့ၢ်လၢဟ့ၣ်လီၤဘၣ် အလဲၤဆှၣ်ကွၢ်တၢ်လဲၤခိးတၢ်လဲၤဟးမ့ၢ်နီၤ မူဒါအိၣ်ယဲန့ၣ်မ့ၢ်အမဲရကၤန့ၣ်မ့ၢ်ဧါ ဒီးအကဘီထံကဘီဒရၢန့ၣ် ဘီဒုဒီးလဲၤလီၤခံဘ့ၣ်နီၤ အဝဲတဘ့ၣ်အီၤဒုန့ၣ် လၢလီၢ်ခံတဘ့ၣ်အီၤန့ၣ် တတီ nuclear ဘၣ် တီဝဲဒၣ်လီၤကျိချံယိယိလီၤ ဘၣ်ဆၣ်သနာ်က့လၢအလဲၤဟ့ၣ်လီၤအပာ်လီၤဃာ်န့ၢ်ဝဲဒၣ် South Korea ဘ့ၣ်နီၤ အိၣ်ဒီး nuclear မ့ၢ်နီၤ တၢ်ဝဲန့ၣ်မ့ၢ်တၢ်လၢအမၤပှံၢ်ထီၣ်ညါ ခံကၠိအိသးန့ၣ် တသ့တဘၣ်ဘၣ်ဒီး ခံကၠိန့ၣ် ခးလီၤဝဲဒၣ်ကျိဖးဒိၣ်န့ၣ် ဝံၤက့ၤဝံၤက့ၤနီၤ အမျိုးမျိုးလၢဖုခီၣ်ပီၣ်လဲၣ်ပီၣ်လဲၣ်ဘီဖဲန့ၣ်န့ၣ် အဃိသတးဒီး ဘၣ်ဆၢဘၣ်တီၤဒီးလၢတၢ်ကိၢ်သွးဆၢကတီၢ်ယဲန့ၣ် ကီဒိၣ်မးလၢနကန့ၢ်က့ၤဝဲဒၣ်နပှၤတဂၤအံၤန့ၣ်လီၤ. အဝဲအဃိသတးန့ၣ်ဒီး ပှၤဒုးအိၣ်ထီၣ်ဝဲဒၣ် အဝဲဒၣ်လၢ UN တခီပၤမ့ၢ်ဂ့ၤ ဒီးပှၤလၢအကျဲၤတၢ်ဘၢၣ်စၢၤတဖုလၢကကျဲၤဃူကျဲၤဖိးဒီးကဃ့က့ၤဝဲဒၣ် စီၤကးတဂၤအံၤက့ၤဘၣ်ဝဲလၢအထံအကီၢ်န့ၣ်လီၤ. ဒီးတၢ်မၤအသးကဲအံၤ တၢ်ကစီၣ်ပာ်ဖျါဒီးဝဲဒၣ်လၢအတအဲၣ်ဒိးက့ၤကဒီးလၢကီၢ်ကဒီး အဝဲဒၣ်ကပလံၤဖိဂၤန့ၣ် တၢ်န့ၣ် ဒီးမ့ၢ်က့ၤလၢကီၢ်န့ၣ် အကဘၣ်တၢ်ကမၣ်မ့ၢ်နီၤ နက့ၤလၢနကီၢ်ဘၣ်တၢ်ကမၣ် နအိၣ်လၢ North Korea နဘၣ်တၢ်ကမၣ် နဘၣ်ဆိကမိၣ်ယဲနီၤ. အဃိသတးန့ၣ်ဒီး ကဲလၢကဲလၢသ့ၣ်ညါ တၢ်န့ၣ်မူလၢာ်လံတယၤဘၣ်လီၤ တၢ်လဲၤဝဲန့ၣ်လၢပှၤကီၢ်ဝံၤလံဒီးပှၤဖီၣ်တံၢ်အီၤလံ မ့ၢ်အကဟးထီၣ်ဘၣ်ဒီးမ့ၢ်တၢ်လၢအကီဒိၣ်မး အဝဲအံၤသုးခိၣ်တဂၤအံၤလၢအမဲရကၤနီၤ တဲစ့ၢ်ကီးဝဲဒၣ်တၢ်ကတိၤဒီး အဝဲတဲတၢ်ကတိၤ phone တစဲးဖိ တဲဝဲဒၣ်လၢတၢ်မၤသးတခါအံၤနီၤ ဒီးဒ်သိးလၢပတဲတ့ၢ်မးလၢ အဝဲဒၣ်တၢ်ဖီၣ်န့ၢ်ဝဲဒၣ်စီၤကးတဂၤန့ၣ် မ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်ညါတဝဲနီၤ တၢ်လဲၤအဝဲဒၣ် ဒီးခဲအံၤဒီးဘၣ်ကဒီးဝဲဒၣ်လၢအမဲရကၤန့ၣ် ဆှၢလီၤဝဲဒၣ်အချံအကဘီ သ့ၣ်တဖၣ်န့ၣ် လဲၤလီၤဆှၢတၢ်ဖဲန့ၣ်ဒီး မၤပှံၢ်ထီၣ်ဝဲဒၣ် Kim Jong Un အသးအဖီခိၣ်န့ၣ်နီၤ အဝဲဒၣ်ဆူမဲာ်ညါန့ၣ် တဲဝဲဒၣ်တအါသီဘၣ်န့ၣ် တၢ်ကဲလဲၣ်အလၤလၤအိၣ်ဝဲဒၣ်လၢ North Korea ဒီးအမဲရကၤန့ၣ် တၢ်ခးလိာ်သး တၢ်ဒုးလိာ်သး ဒိၣ်ဒိၣ်မုၢ်ဒုတမ့ၢ်ဘၣ်မး တၢ်ဒုးလိာ်သးတကအိၣ်မးနီၤ ကဒုးဝဲပတီၢ်ထဲလဲၣ်သ့ၣ်ညါဘၣ် တဲဝဲဒ်န့ၣ်အဖီခိၣ်န့ၣ် လၢ North Korea တခီပၤန့ၣ် ကနၣ်ဝဲတမုာ်ဒီးဘၣ် တဲဝဲဒၣ်ဒ်အံၤနီၤ တဲဝဲဒၣ်အဃိန့ၣ် တဲဝဲဒၣ် အတဲဝဲဒၣ်သုးခိၣ်မုၣ်ကဂၤန့ၣ်မးနီၤ အမံၤယလဲၤသးပ့ၤနီၣ်က့ တဲဝဲဒၣ်လၢကတိၤတၢ်န့ၣ် ဘၣ်ဆိကမိၣ်မ့ၢ်ထံနီၤ ကတိၤတၢ်န့ၣ် ဘၣ်ပလီၢ်သးမးနီၤ အဃိန့ၣ် နကတိၤ ကြီရၢန့ၣ် တၢ်ကတိၤ phone မးနီၤ အဃိန့ၣ် တဂ့ၤဘၣ် ဒီးအဝဲန့ၣ် မ့ၢ်တၢ်န့ၣ်ဟီဒုဒီး ပှၤတဲလၢတၢ်ခးလိာ်သးကအိၣ်ထီၣ်တပှၢ်တၢၢ်ဒီး မ့ၢ်အပျံၤဘၣ်ဒီးအမဲရကၤက့ဟီ အသ့ၣ်ညါက့ဘၣ်နီၤ တဲဒီးလၢပှၤတၢ်ကတိၤ phone နာ်က့ အမဲရကၤဟီဒၣ် အဝဲမ့ၢ်ကမၤဘျီန့ၣ် အမ့ၢ်ကမၤလီၤ အတဲဝဲလီၤမး အမ့ၢ်တဲလီၤအမၤလီၤ အဃိတၢ်န့ၣ်ဒီး အဝဲတဲကဒီးဝဲကဲန့ၣ်သုးခိၣ်ဝဲမးနီၤ အဃိန့ၣ်ဒီး ပနၢ်တပၢၢ်လၢၤဘၣ် အဝဲန့ၣ်တၢ်သဘံၣ်သဘုၣ်နီၤ ဘၣ်ဃးဝဲဒၣ်ဒီး အဝဲစီၤကးတဂၤန့ၣ်အဂ့ၢ်နီၤ ဘၣ်ဆဲးဘၣ်တီၤဒီး အဝဲဒၣ်တၢ်ခိၣ်သွးထီၣ်ဝဲဒၣ်ဒီး အမဲရကၤဆှၢလီၤဝဲဒၣ်ကဘီထံသ့ၣ်တဖၣ်န့ၣ် လဲၤလီၤဆှၢတၢ်ကွၢ်တၢ်ဖဲန့ၣ် လၢ ဘူးဝဲဒၣ်ဒီး Kim Jong Un တၢ်လီၢ်တၢ်ကျဲနီၤ အဝဲတမ့ၢ်တၢ်လၢအဘၣ်လီၢ်ဘၣ်စးဘၣ် တမ့ၢ်တၢ်လၢ Kim Jong Un တူၢ်လိာ်ဝဲသ့ဘၣ် အဃိန့ၣ်ဒီး အဝဲကန့ၢ်က့ၤအပှၤတဂၤန့ၣ် မ့ၢ်တၢ်ကီဒိၣ်မး တကဲပှၤလၢအကျဲၤတၢ်တရၢဒီး ဂုာ်ကျဲးစၢးကျဲၤဝဲအဂ့ၤကတၢၢ်လီၤမးနီၤ အန့ၣ်တခါ အဝဲ ပိာ်ထွဲတၢ်ခံတၢ်ဂ့ၢ်အသီတခါဒီးဝဲပကတဲန့ၣ်လိာ်သး တၢ်ဂီၤမူအံၤတဟဲကတီၤဘၣ်လၢၤဘၣ် ဘၣ်ဃးဒီး အံၣ်စရ့လးနီၤ အံၣ်စရ့လးအပှၤထံဖိကီၢ်ဖိတရၢန့ၣ် စးဒးပၠးထီၣ်ဘးနွံလါပှဲၤပှဲၤန့ၣ်နီၤ စးဒးပၠးတၢ်ဒူၣ်န့ၣ် အတမ့ၢ်စးဒးပၠးဖိကဲဘၣ်နီၤ မ့ၢ်ဒွဲၣ်အူတၢ်ဒွဲၣ်ဂီၤတၢ်မၤဟးဂူာ်မၤဟးဂီၤတၢ်ထီၣ်ဘးနွံလါလံမးနီၤ ဒီပုၢ်ဝဲၢ်တၢ်လၢထံကီၢ်တဘ့ၣ်တဘ့ၣ်နီၤ အဝဲ အမ့ၢ်အိၣ်ဒီးတၢ်စးဒးပၠးယဲန့ၣ် အတမုာ်ဘၣ် အတမုာ်ဘၣ် ဘျီဒုဒီး အဝဲ ပှၤအိၣ်ဒီဒူၣ်လၢအတစးဒးပၠးဘၣ် ပှၤမၤအီၣ်ပှၤတၢ်ဖံးတၢ်မၤတရၢန့ၣ် အဒိပှၤမ့ၢ်လဲၤဒွဲၣ်အူဟံၣ် ပှၤမ့ၢ်လဲၤဒွဲၣ်အူဆဲးန့ၣ် အဝဲ နတၢ်ကမၣ်တအိၣ်နီတမံၤဘၣ် နတလဲၤစးဒးပၠးပှၤကျါဘၣ်နီၤ နမၤန business ဒ်ကျိာ်ဒီး ပှၤဒွဲၣ်အူနတၢ်န့ၣ် ဘၣ်ဒိဆါယဲၢ်နီၤ အဃိန့ၣ်န့ၣ် အဝဲတၢ်ကီတၢ်ခဲပိာ်ထွဲထီၣ်ခံဒီဒူၣ် ဒီးလၢတၢ်ကဲန့ၣ်အဃိန့ၣ် အဝဲထီၣ်ဘးနွံလါလံနီၤ တၢ်ဂ့ၢ်န့ၣ်ဒ်သိးတဲန့ၣ်လီၤ ခဲခဲန့ၣ် အံၣ်စရ့လးအကီၢ်န့ၣ် တၢ်ဆီတလဲအိၣ်ထီၣ်ဖးဒိၣ် လၢအဝဲတဒ်သိးလၢညါလၢၤဘၣ်နီၤ ထံကီၢ်အိၣ်ဝဲဒၣ်တဘျုးဘ့ၣ်ခဲခဲန့ၣ် လၢအကိးလီၤသးလၢ democracy ထံကီၢ်နာ်က့န့ၣ် တလဲၤဝဲဒ်သိး democracy အကျဲဘၣ် အဘူးကတၢၢ်ကီၢ်ကၠီၣ်တဲၣ် ပှၤထံဖိကီၢ်ဖိမၤတၢ်ဃုထၢ တၢ်ဘၣ်သးနၢၤ လၢန့ၣ်န့ၣ် အိၣ်ဝဲဒၣ်တဘျုးဘ့ၣ် လၢ အဝဲ ပကတဲလဲၣ် အမၤဝဲဒၣ်အတဲကိးလီၤသးလၢ democracy ထံကီၢ်ဒီး တလဲၤဝဲဒၣ် democracy ထံကီၢ်ဘၣ် ဒီးအါန့ၢ်န့ၣ်နီၤ ခဲတနံၤညါအံၤ ပနီၢ်ဝဲစၢၤတၢ်ကစီၣ်တခါလၢ အပာ်ဖျါဝဲဒၣ်ဒီး Cambodia နီၤ အူစ့န့ၣ် နဆိကမိၣ်အကဲဝဲဒၣ်ကီၢ်ခိၣ်ဖဲ Cambodia န့ၣ် ပှဲၤနံၣ်လီၤ ဘျုးနံၣ်လံနီၤ ဘျုးနံၣ်လံ တဂၤနံၣ်လံဘၣ် တဘျုးထၢလံနီၤ ယံာ်လီၤဝဲတမုာ်န့ၣ်ယဲၢ်ဘၣ် အဃိသတးန့ၣ် အန့ၣ် ထံဖိကီၢ်ဖိယုၢ်မဲနာ်က့န့ၣ် ခီပညီတအိၣ်ဘၣ် ဒ်န့ၣ်အသိးလီၤ ဒ်သိးခဲခဲအံၤန့ၣ် အံၣ်စရ့လးနာ်က့န့ၣ်နီၤ ဒ်သိးပတဲ အဝဲဒၣ်ကီၢ်ခိၣ်ထီၣ် Benjamin Netanyahu ခဲခဲအံၤတဂၤန့ၣ် အဝဲဆီတလဲက့ၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢအလီၤဆီကတၢၢ်တၢ်သိၣ်တၢ်သီတဘ့ၣ်လၢဒ်သိးပတဲန့ၣ်မ့ၢ်နီၤ ခဲခဲန့ၣ် ပှၤလၢ အအိၣ်ဒီးအစိကမီၤအဒိၣ်ကတၢၢ် အနၢ်အိၣ်ဒိၣ်ကတၢၢ်လၢဟ့ၣ်လီၤတၢ်ကလုၢ်န့ၣ် အဝဲဒၣ် ကီၢ်ခိၣ်လီၤမ့ၢ်နီၤ မ့ၢ်တဲကီၢ်ခိၣ်အဖှဲးအ party တဖှဲးန့ၣ်လီၤ. ဒီးအါန့ၢ်န့ၣ်တအိၣ်လၢၤဘၣ် ဒ်သိးပတဲန့ၣ် နမ့ၢ်အိၣ်နာ်က့ဒီး နမ့ၢ်ကဲနာ်က့ပီၢ်ရီမ့ၢ်ဂ့ၤ နမ့ၢ်ကဲစံၣ်ညီၣ်ကွီၢ်မ့ၢ်ဂ့ၤ နကဲမနုၤမတၤမ့ၢ်ဂ့ၤန့ၣ် အဝဲဒၣ် နအိၣ်နာ်က့န့ၣ် နတၢ်သိၣ်တၢ်သီမ့ၢ်ဂ့ၤနီၤ နစိကမီၤနာ်က့န့ၣ် တဒိၣ်ထဲသိးဒီးကီၢ်ခိၣ်လၢၤဘၣ်. လၢအပူၤကွံာ်ဟီဒ်န့ၣ် အဝဲလၢအလါအလါဒၣ်ဝဲန့ၣ် နကစၢ်မၤတၢ်ဆၢတဲာ်သ့လီၤနီၤ. တဘျီညါန့ၣ် အဝဲသ့ၣ်မၤတၢ်ဆၢတဲာ်သ့လၢၤဘၣ်နီၤ. အဒိ စံၣ်ညီၣ်ကွီၢ်မ့ၢ်ဂ့ၤ လီယၢၤမ့ၢ်ဂ့ၤ မ့ၢ်အဲၣ်ဒိးမၤဝဲဒၣ်တၢ်ဆၢတဲာ်လၢ ပှၤတဂၤအံၤန့ၣ် အတၢ်ကမၣ်တအိၣ်ဘၣ်လီၤ. ဘၣ်ဆၣ်နာ်က့န့ၣ် ကီၢ်ခိၣ်မ့ၢ်တဲလၢအိၣ်လီၤဒ်န့ၣ် အဝံၤ အဝဲကဘၣ်ဝံၤလၢကီၢ်ခိၣ်န့ၣ်မ့ၢ်နီၤ တဝံၤဝဲဒၣ်ဖဲအဝဲသ့ၣ်အိၣ်လၢၤဘၣ်. အတၢ်သိၣ်တၢ်သီသ့ၣ်တဖၣ်န့ၣ် တလဲၤဝဲဒၣ်စ့ၢ်ကီးလၢ democracy ထံ အဝဲတၢ်သိၣ်တၢ်သီအကျဲအါအါလၢၤဘၣ်အဃိသတးန့ၣ်နီၤ. ဒီးအဝဲဒၣ် အမဲရကၤန့ၣ် ဆိကမိၣ်ဝဲဒၣ်လၢကကျဲၤဝဲဒၣ်တၢ်ဂ့ၢ်တခါအံၤနီၤ တချုးကျဲၤဘၣ်ဒီး တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ လၢန့ၣ်ဟီဒုးဆၢတဲာ်ဝံၤကၠီလံနီၤ ဘျီၣ်ဒိၣ်ထး ဘျီၣ်ဒိၣ်လၢ် အဝဲန့ၣ်န့ၣ် ဆၢတဲာ်ဝဲလၢကၠီလံတၢ်သိၣ်တၢ်သီဘ့ၣ်ဖရူးလံနီၤ ဖရူးလံ တၢ်ကသူအီၤလၢခါဆူမဲာ်ညါလီၤ. တၢ်ကသူအီၤလၢခါဆူမဲာ်ညါလၢအံၣ်စရ့လးအကီၢ်ပူၤလီၤ. အဃိန့ၣ် ထံဖိကီၢ်ဖိန့ၣ် နတၢ်ခွဲးတၢ်ယာ်န့ၣ် တလိၣ်နအိးထီၣ်နကိာ်ပူၤလၢၤဘၣ်နီၤ. အဝဲဒၣ်ဒ်သိးလၢပှၤ နမ့ၢ်အိၣ်နာ်က့န့ၣ် နလီယၢၤလၢအဂ့ၤမ့ၢ်ဂ့ၤ နစံၣ်ညီၣ်ကွီၢ်လၢအဂ့ၤမ့ၢ်ဂ့ၤန့ၣ် အဝဲဒၣ်နတၢ်ကမၣ်န့ၣ် အဝဲဒၣ်ပှၤဒုးကဲထီၣ် ပှၤဒုးပလဲၤန့ၢ်နၤသ့ခဲလၢာ်လီၤမ့ၢ်နီၤ. ပှၤကညီလၢတၢ်ကမၣ်မ့ၢ်အိၣ်ဒီး ကဲထီၣ်တၢ်ကမၣ်တအိၣ်ဘၣ်သ့ ပှၤကညီလၢတၢ်ကမၣ်တအိၣ်ဘၣ်ဒီး ကကဲတၢ်ကမၣ်အိၣ်သ့န့ၣ်လီၤ. အဃိန့ၣ် အဝဲတဒ်သိးလၢညါလၢၤဘၣ်. အဃိန့ၣ် ထံဖိကီၢ်ဖိတစဲးဝဲဘၣ်နီၤ တလီၢ်ကီတၢ်ကဲကဲန့ၣ်ဘၣ်. ဘၣ်ဆၣ်နာ်က့န့ၣ် စးဒးပၠးနွံလါလံ ဘၣ်ဃးတၢ်သိၣ်တၢ်သီတဘ့ၣ်အံၤန့ၣ် နာ်က့န့ၣ် အဝဲဒၣ်တၢ်သိၣ်တၢ်သီဘ့ၣ်ဖျိဝဲဒၣ်အပတီၢ်လၢကၠီလံ ဘျီၣ်ဒိၣ်ထးဘျီၣ်ဒိၣ်လၢ်နီၤ. အဃိန့ၣ် အဝဲတၢ်ကစးထီၣ်သူအီၤန့ၣ်လီၤ. အဃိန့ၣ် ထံဖိကီၢ်ဖိစးဒးပၠးလဲၤလိာ်န့ၣ် ခီပညီတအိၣ်ဘၣ်နီၤ စးဒးပၠးန့ၣ် ဘၣ်ဖီၣ်တနီၤ ဘၣ်ဖီၣ်ဘၣ်တီၢ်တနီၤ ဘၣ်တီၢ်နာ်က့န့ၣ် ကလီကလီလီၤ. အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်အံၣ်စရ့လးဆူမဲာ်ညါန့ၣ် ကီၢ်န့ၣ် တၢ်ဆီတလဲကမၤကသးနးန့ၢ်ဒံးဝဲဒၣ်လၢအပူၤကွံာ်န့ၣ် ပနာ်သ့ လၢတဘျီအခါဒီး ဘၣ်တၢ်ဆိၣ်ဂ့ၤအီၤလၢ အဝဲဒၣ် ကစၢ်ယွၤဆိၣ်ဂ့ၤအီၤမ့ၢ်နီၤ တဘျီညါအဝဲမၤဟါသးအံၤ ဆိကမိၣ်သးဒုး အဝဲဘူးထီၣ်ဘူးလီၤလံ ဒီးအဂၤတမံၤအီၤဒုန့ၣ် တၢ်သိၣ်တၢ်သီဘၣ်ဃးလၢမဟါကအု ယတဲ လၢအပူၤကွံာ်တဘျုးလါဒီး အံၣ်စရ့လးန့ၣ် ကထုးထီၣ်စ့ၢ်ကီးဝဲဒၣ်တၢ်သိၣ်တၢ်သီတဘ့ၣ်လၢ ဘၣ်မနုၤဃိလဲၣ် အဝဲသ့ၣ်တၢ်န့ၣ် Palestine ဒီးအံၣ်စရ့လးန့ၣ် ၡိးန့ၢ်ဧါ အဃိန့ၣ် ခးလိာ်သးခဲအံၤ ဒုးလိာ်သးခဲအံၤ မနုၤမတၤန့ၣ် အဃိန့ၣ် မၤထီထီၣ်ဝဲဒၣ် အဝဲဒၣ်အပတီၢ် လၢဒီသဒၢဝဲဒၣ်ပှၤအံၣ်စရ့လးဖိအဂီၢ်န့ၣ်န့ၣ် ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် ခဲကဲန့ၣ် ပိာ်မုၣ်တဆံပိာ်ခွါတဆံန့ၣ် ပှၤကဟ့ၣ်အီၤအဝဲသ့ၣ်တၢ်ခွဲးတၢ်ယာ်လၢတၢ်သိၣ်တၢ်သီလၢ ဖီၣ်ကျိန့ၢ်ကိးဂၤဒဲးလီၤနီၤ. အဃိန့ၣ် ဖီၣ်ကျိန့ၣ် ဒ်သိးလၢနီၢ်ကစၢ်ဒီသဒၢလိာ်သး ဘၣ်မနုၤဃိလၢအအိၣ်တၢ်န့ၣ်ယီန့ၢ်ဧါ ဒီး Palestine အဃိန့ၣ် ဒုၣ်ဒါလဲၤလဲၤလီၤ. အဃိသတးန့ၣ်ဒီး အဝဲလၢအပူၤကွံာ်အီၤဒုန့ၣ် တဟ့ၣ်ဝဲတၢ်ခွဲးတၢ်ယာ်လၢပှၤကဖီၣ်ကိးဂၤဘၣ်ဆူညါန့ၣ် မ့ၢ်အပိာ်မုၣ်တဆံပိာ်ခွါတဆံနီၤ အဝဲန့ၣ် ဖီၣ်မ့ၢ်သ့ဒ်လဲၣ်န့ၣ် ဖီၣ်တၢ်ခွဲးတၢ်ယာ်ဂ့ၤထီၣ်မ့ၢ်နီၤ က open န့ၢ်ဝဲဒၣ်လဲၢ်ထီၣ်တစဲးဖိမ့ၢ်နီၤ ဘၣ်ဃးလၢတၢ်ဖီၣ်စုကဝဲၤဃီန့ၣ် အဝဲန့ၣ်မ့ၢ်တၢ်လၢအလီၤပျံၤလဲၣ်လဲၣ်လီၤနီၤ. လၢအံၣ်စရ့လးတဖီၣ်ဝဲဒၣ်လၢလၢပှဲၤပှဲၤဒံးဘၣ်ခါမးဒီးခးလိာ်သးခဲခဲအံၤနီၤ ဆူမဲာ်ညါန့ၣ်ဒီး အံၣ်စရ့လးန့ၣ် ကမၤဆူၣ်ထီၣ်လီၤ Palestine န့ၣ် ကမၤဆူၣ်ထီၣ်လီၤ အန့ၣ်ဒီးပကကွၢ်နီၤ ကမၤသးဒ်လဲၣ်နီၤ ဆူမဲာ်ညါန့ၣ် ဒီးအမဲရကၤဒီးကွၢ်ကၠိဝဲဒၣ်လၢတၢ်ဃၢၤန့ၣ် ဒီးယကွၢ်မၤဝဲတသ့ဘၣ် တၢ်ပှၤထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤမ့ၢ်နီၤ ဒ်သိးလၢကီၢ်ပယီၤတၢ်အိၣ်သးန့ၣ် နကွၢ်နမၤစၢၤတဘၣ်ယံၤဘၣ် အဝဲဒၣ်ပှၤကဲဝဲဒၣ် ပှၤဟံၣ်ဖိဃီဖိ မ့ၢ်တဲဟံၣ်ဖိဃီဖိဒီမါဝၤအ့ၣ်လိာ်သးယံၤန့ၣ် ပှၤအိၣ်တၢ်ဃၢၤပှၤလဲၤမၤတဘၣ်ယံၤဘၣ်မ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ်န့ၣ်လီၤ. ဒီးခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်န့ၣ် ယဆိကမိၣ်သးလၢယကဟဲတဲဝဲဒၣ်တၢ်ဂ့ၢ်တခါလၢပှၤသံကွၢ်အံၤတဘျုးဂၤလံ ဘၣ်ဃးဒီး အဝဲမုၢ်ကအုယတဲမ့ၢ်နီၤ မုၢ်ကအုယတဲဘၣ်ဃးဒီးတၢ်ဃုထၢလၢအဝဲဒၣ် Cambodia တစဲးဖိ ဒီးတၢ်ဃုထၢလၢအဝဲဒၣ်ကီၢ်ကၠီၣ်တဲၣ်တစဲးဖိ အဝဲဒၣ်ပက share န့ၢ်သးလၢ detail တစဲးဖိမ့ၢ်နီၤ တဟါညါတအိၣ်လီၤ ယတဲတပျးဘၣ်တစဲးတမှဲၤလီၤ. နာ်က့န့ၣ် ခဲမုၢ်ဆ့ၣ်န့ၣ် ယဆိကမိၣ်သးလၢယကဟံးန့ၢ်တဆၢကတီၢ်လၢယကဟဲ share ဝဲဒၣ် ဒ်သိးလၢပကနၢ်ပၢၢ်အီၤလဲၤက့ၤအ detail အဂ့ၢ်အကျိၤ အါထီၣ်ဝဲဒၣ်တစဲးဖိ ဘၣ်မနုၤဃိလဲၣ် အူစ့န့ၣ် ကပာ်ထီၣ်ဝဲဒၣ်အဖိခွါ အဖိခွါထီၣ်ဝဲဒၣ်ကီၢ်ခိၣ်လၢအလီၢ် အဝဲဒၣ်တၢ်ဂ့ၢ် တၢ်ဂ့ၢ်လၢအ behind သ့ၣ်န့ၣ် တၢ်အိၣ်ဝဲဒၣ်တဘျုးမံၤမ့ၢ်နီၤ အဃိန့ၣ် ပကတဲဘၣ်န့ၣ်လီၤသး ဒီးတဟါညါဒ်ဆိကမိၣ်သးအိၣ်ပှဲၤပှဲၤအံၤလီၤနီၤ တဟါညါဒီးပှၤကညီတကွဲးလၢကီၢ် comment နီတဂၤသးဆံးဒၣ်ဝဲလဲၣ်မၤနီၤ ကဲလဲၣ်ကဲလဲၣ်ဟီဒုဒီး အဝဲပကထံၣ်လိာ်သးနီၤ ဟါလၢ